တူၢ်လိာ်မုာ်နၤလၢ Nebraska ကညီတဝၢန့ၣ်လီၤ. ယၤပှၤကိးယၤလၢဒ့ဒ့ ခဲအံၤယကတဲဝဲဒၣ် အဝဲဒၣ်တၢ်တဲမုာ်နၤဖဲလၢတချုးပမံအခိၣ်တီန့ၣ်မ့ၢ်ဝဲဒၣ် တၢ်ကူၣ်ဘၣ်ကူၣ်သ့အဘျုးအဖှိၣ်နီၤ ပဟံးန့ၢ်အီၤဝဲဒၣ်လၢ ကျိာ်တၢ်ရၤလီၤလံာ်တၢ်မၤကရူၢ်န့ၣ်လီၤ. တၢ်တဲဝဲဒၣ်တဘျီန့ၣ်နီၤ ပှၤဒီတံၤဒီသကိးအိၣ်ဝဲဒၣ်ခံဂၤ အမံၤလၢစီၤထူဂ့ၤ ဒီးစီၤထးဝါနီၤ. ဒီးပှၤဒီသကိးခံဂၤအံၤန့ၣ်နီၤ အဝဲဒၣ်အဲၣ်လိာ်ကွံလိာ်အသးဒိၣ်မးန့ၣ်လီၤ. အဝဲသ့ၣ်ဒီသကိးခံဂၤန့ၣ် သးစဲဝဲလိာ်ကွဲသကိးဝဲဒၣ်မီကဲအဖျၢၣ်ဖိသ့ၣ်တဖၣ်ကိးမုၢ်နံၤဒဲးလီၤ. ဒီးထူဂ့ၤန့ၣ်နီၤ တၢ်လၢထူဂ့ၤန့ၣ် အဝဲဒၣ်မ့ၢ်ဝဲဒၣ်ပှၤထူစံးအဖိခွါ, မ့မ့ၢ်လၢထးဝါန့ၣ်မ့ၢ်ဝဲဒၣ် သဲထံအဖိခွါအံၤန့ၣ်လီၤ. ဒီးတနံၤန့ၣ် ထူဂ့ၤအပၢ်ကိးအီၤလၢအကပၤဒီးတၢ်တဲဘၣ်အီၤနီၤ, ဖိခွါဧၢနီၤ ယရဲၣ်ကျဲၤပာ်လၢယကဆှၢနၤဆူဝ့ၢ်ပူၤဒ်သိး နကလဲၤမၤလိတၢ်အဂီၢ်န့ၣ်လီၤ. ဖဲလၢအပၢ်တဲအီၤဝံၤန့ၣ် အဝဲဒၣ်လဲၤဆူအသကိးထးဝါအိၣ်ဒီး အဝဲဒၣ်တဲဘၣ်ဝဲဒၣ်အသကိးန့ၣ် တဲဝဲဒၣ်, ယကလဲၤဆူဝ့ၢ်ပူၤဒီး ယကမၤလိသ့ယသးလၢတၢ်ဂဲၤဆဲး, ဒီးယကအူလိယသးလၢပံ, ဒီးယကမၤလိဝဲဒၣ်လံာ်စ့ၢ်ကီးအံၤန့ၣ်လီၤ. ဒီးဖဲန့ၣ်အဝဲတဲဝဲဒၣ် နကလဲၤဒီးယၤစ့ၢ်ကီးဧါနီၤ, တဲဝဲဒၣ်သကိးထးဝါန့ၣ်. ဒီးဖဲန့ၣ်ထးဝါတၢ်တဲဆၢက့ၤအီၤ, ယကဲလၢသဲထံအဖိခွါနီၤ, တၢ်မၤလိဒ်အံၤန့ၣ်နီၤ တလိၣ်လၢယမၤလိလၢၤဘၣ်နီၤ. တံၤတမီၢ်ဘၣ်န့ၣ်နီၤ ဖဲန့ၣ်ထူဂ့ၤစ့ၢ်ကီး အဝဲဒၣ်လဲၤဝဲဒၣ်ဆူဝ့ၢ်ပူၤ, ဒီးလဲၤအိၣ်ဝဲဒၣ်လၢသရၣ်ဒိၣ်စိအဟံၣ်ဒီး အဝဲဒၣ်မၤစၢၤဝဲဒၣ်ဟံၣ်ဃီတၢ်ဖံးတၢ်မၤ, ဒီးမၤလိမၤဒိးဝဲဒၣ်တၢ်အံၤန့ၣ်လီၤ. ဒီးလၢ 6 နံၣ်အတီၢ်ပူၤဃၣ်ဃၣ်န့ၣ်နီၤ ထူဂ့ၤမၤလိမၤဒိးဝဲဒၣ်တၢ်ကူၣ်ဘၣ်ကူၣ်သ့လၢာ်အဃိန့ၣ် အဝဲဒၣ်ဟဲက့ၤဝဲဒၣ်ဆူအသဝီန့ၣ်လီၤ. ဘၣ်ဆၣ်အခါဖဲန့ၣ်န့ၣ်နီၤ အပၢ်န့ၣ်နီၤ ဆါခီဖျိလၢတၢ်ဆါအီၤဒီး အဝဲဒၣ်အပၢ်န့ၣ်သံသဒၣ်ကွံာ်အီၤဝဲဒၣ်န့ၣ်လီၤ. ဒီးအဝဲအသဝီပူၤစ့ၢ်ကီးန့ၣ် တမျးသ့ၣ်တဖၣ်န့ၣ်ဟဲနုာ်လီၤဒီး တမျးန့ၢ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်ဒီးဖီၣ်ကွံာ်ဝဲဒၣ်အဝဲသ့ၣ်ခဲလၢာ် ဒီးပှၤအၢဖိသ့ၣ်တဖၣ်န့ၣ် ဒ်သိးကက့ၤယိးဝဲဒၣ်တၢ်ဖိတၢ်လံၤလၢအတမျးန့ၢ်ဝဲသ့ၣ်တဖၣ်အဂီၢ်န့ၣ် ကိးန့ၢ်စ့ၢ်ကီးဝဲဒၣ်သဝီသးစၢ်ဖိသ့ၣ်တဖၣ်တနီၤလၢ ကလဲၤဝံန့ၢ်ဝဲဒၣ်အဝဲသ့ၣ်အတၢ်ဖိတၢ်လံၤအကျါနီၤ. ဒီးဖဲလၢကလဲၤဝံန့ၢ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ် ဒီးလၢအကျါန့ၣ် ပာ်ဃုာ်ဝဲစ့ၢ်ကီးဝဲဒၣ်ဒီး ထူဂ့ၤဒီးထးဝါအံၤစ့ၢ်ကီးန့ၣ်လီၤ. ဒီးဖဲလၢအဝဲလဲၤတုၤလၢတၢ်လီၢ်တတီၤန့ၣ်နီၤ တမျးသ့ၣ်တဖၣ်န့ၣ် အိၣ်ဘှံးအိၣ်သါဒီးမံဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ်အဆၢကတီၢ်န့ၣ် ထူဂ့ၤန့ၣ် အတၢ်ဆိကမိၣ်ဟဲပၢၢ်ထီၣ်ဝဲဒၣ်လၢ တၢ်ဒ့တၢ်အူအသီၣ်န့ၣ်နီၤ မၤလီၤစၢ်ဝဲဒၣ်ပှၤသးအၢသးကိၢ်သ့ၣ်တဖၣ်အသူၣ်အသးသ့ဝဲဒၣ်န့ၣ်လီၤ. အဃိန့ၣ် အဝဲဟံးထီၣ်ဝဲဒၣ်အပံ, ဒီးအဝဲအူထီၣ်ဝဲဒၣ်တၢ်သးဝံၣ်ဖိမုာ်မုာ်ဖိတယုၢ်လီၤ. ဒီးဖဲလၢအဝဲအူပံကတၢၢ်န့ၣ် တမျးခိၣ်တဂၤန့ၣ် ဟဲဆူအအိၣ်ဒီးပျၢ်ကွံာ်အီၤန့ၣ်လီၤ. ဘၣ်ဆၣ်မ့မ့ၢ်လၢထးဝါလၢအတၢ်ကူၣ်ဘၣ်ကူၣ်သ့တအိၣ်ဘၣ်တဂၤတခီန့ၣ် တၢ်တပျၢ်ကွံာ်အီၤဘၣ်နီၤ. ဒီးထူဂ့ၤဟးထီၣ်ဝဲဒၣ်လၢတမျးအိၣ်လၢအလီၢ်ဒီးအဝဲဒၣ်လဲၤဆူထံကီၢ်ကဒီးတဘ့ၣ်အပူၤန့ၣ်လီၤ. ထံကီၢ်အံၤန့ၣ် အစီၤပၤန့ၣ်နီၤ အဝဲဒၣ်ဂဲၤဆဲးသ့ဒိၣ်မးန့ၣ်လီၤ. ဒီးစီၤပၤအံၤန့ၣ် ကိးန့ၢ်ဝဲဒၣ်ပှၤဃိာ်ဖိသ့ၣ်တဖၣ်ဒီးမၢဝဲဒၣ်အတၢ်ဂဲၤပြၢဆဲးဒီးအီၤန့ၣ်လီၤ. ပှၤလၢအနၢၤအီၤန့ၣ် ပျၢ်ကွံာ်ဝဲဒီးပှၤလၢအဃၣ်န့ၣ် စံၣ်ညီၣ်သံကွံာ်ဝဲဒၣ်န့ၣ်လီၤ. ဒီးဖဲန့ၣ်ဘၣ်တနံၤန့ၣ် ထူဂ့ၤထံၣ်ဝဲဒၣ် ပှၤဟဲက့ၤဖီၣ်ဝဲဒၣ်အသကိးထးဝါအဃိန့ၣ် အဝဲသံကွၢ်ဝဲ, ဘၣ်မနုၤအဃိနဘၣ်ဖီၣ်နသးလဲၣ်သကိးဧၢနီၤ. ဒီးဖဲန့ၣ်ထးဝါစံးဘၣ်လၢ ယစံၣ်ဖျိးကွံာ်ဝဲဒၣ်လၢတမျးစုပူၤဒီး ယဟဲနုာ်ဘၣ်ဖဲကီၢ်ဆၢအံၤ ဒီးပှၤသုးဖိတရၢအံၤထံၣ်ယၤဒီးဖီၣ်န့ၢ်ယၤဒီး ဟဲကိးယၤဖဲတၢ်လီၢ်အံၤန့ၣ်လီၤ. ဒီးအဝဲသ့ၣ်တဲယၤလၢ ယကဘၣ်ဂဲၤဝဲဒၣ်ပြၢဝဲဒၣ်ဆဲးဒီးအစီၤပၤနီၤ, ယဂဲၤဆဲးအီၤမ့ၢ်တသ့ဘၣ်အဃိန့ၣ်နီၤ, ခီဖျိလၢယဂဲၤဆဲးအီၤတသ့ဘၣ်အဃိန့ၣ်နီၤ, မၤစၢၤယၤတဘျီတံၤသကိးဧၢနီၤ. ဒီးဖဲန့ၣ်န့ၣ် ထူဂ့ၤစံးဆၢက့ၤအီၤ, တဘၣ်သးဆံးတဂ့ၤသကိးဧၢနီၤ, ယကူၣ်ထီၣ်တၢ်တမံၤမံၤလၢယကမၤစၢၤနၤအဂီၢ်န့ၣ်လီၤ. ဒီးဖဲန့ၣ်အဝဲဒၣ် ဖဲန့ၣ်အဆၢကတီၢ်န့ၣ်နီၤ အဝဲဒၣ်လဲၤတီၢ်လီၤနီၤ, အဝဲဒၣ်လၢ အဝဲဖဲန့ၣ်ဘၣ်တီၢ်ဝဲဒၣ်လၢထူဂ့ၤ အဝဲထံၣ်ဝဲဒၣ် စီၤပၤဟဲထီၣ်လၢနီၢ်အပူၤနီၤ, အဝဲဒၣ်ထူဂ့ၤန့ၣ် ထံၣ်ဝဲဒၣ်လၢစီၤပၤဟဲထီၣ်လၢနီၢ်အပူၤဒီး အဝဲဒၣ်တဲဘၣ်ဝဲဒၣ်ထးဝါန့ၣ်, ယကလဲၤဆူနစီၤပၤအအိၣ်ဒီးယကတဲတၢ်ဒီးအီၤအံၤန့ၣ်လီၤ. ဒီးအဝဲတီၤလီၤကဒွံကျိဝဲဒၣ်လၢစီၤပၤအမဲာ်ညါဒီးစံးဝဲဒၣ်, ကစၢ်စီၤပၤဧၢ, နမံၤဟူသၣ်ဖျါလၢနဂဲၤဆဲးသ့ဒိၣ်မးလီၤ. အဃိန့ၣ် ယဟဲဒ်သိးယကဂဲၤပြၢဆဲးဒီးနၤလီၤ. ဒီးဖဲန့ၣ် အဝဲစီၤပၤကွၢ်ဝဲဒၣ်ထူဂ့ၤဒီးနံၤထီၣ်ဒီးစံးဝဲဒၣ်, ဟါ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 နီၤ, နတၢ်သူၣ်ဒူသးဒူန့ၣ်နီၤ ယဘၣ်သူၣ်ဘၣ်သးလံနီၤ. ဒီးအဝဲစံးဘၣ်စီၤပၤ, ကစၢ်စီၤပၤဧၢ, ယမ့ၢ်ဃၣ်နၤန့ၣ် နမၤသံကွံာ်ယၤသ့လီၤ. ယမ့ၢ်မၤနၢၤနၤတခီန့ၣ် ယကဃ့ထီၣ်နၤဖဲလၢတၢ်လၢယလိၣ်ဘၣ်န့ၣ် နကဘၣ်ဟ့ၣ်နဲယၤလီၤ. ဒီးဖဲန့ၣ်စီၤပၤတၢ်တဲအီၤ, ဂ့ၤလံ, နမ့ၢ်မၤနၢၤတၢ်ဒီးတၢ်လၢနဃ့န့ၣ် ယကဟ့ၣ်နၤလီၤ. ဒီးဖဲန့ၣ်သတးဒီးအဝဲသ့ၣ်ဂဲၤဝဲဒၣ်ပြၢဝဲဒၣ်ဆဲးလၢနီၢ်ပူၤအံၤန့ၣ်လီၤ. ဒီးထူဂ့ၤန့ၣ်နၢၤဝဲဒၣ်စီၤပၤသၢဘျီလၢာ်န့ၣ်လီၤ. အဃိန့ၣ် စီၤပၤစံးဘၣ်အီၤ, နၤအံၤနမ့ၢ်သးစၢ်တဂၤလၢအပှဲၤဒီးတၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါတဂၤလီၤ. နသးလီတၢ်မနုၤလဲၣ်န့ၣ် နဃ့ ဝဲဒၣ်နဃ့အီၤသ့လံနီၤ. ဒီးဖဲန့ၣ်ထူဂ့ၤဃ့ထီၣ်ဝဲဒၣ် ကစၢ်စီၤပၤဧၢ, ယအဲၣ်ဒိးဝဲဒၣ်လၢနကထုးထီၣ်ကွံာ် တၢ်သိၣ်တၢ်သီလၢနမၤသံဆူၣ်သံစိၤဒၣ် ပှၤကမျၢၢ်ဒီးထံဖိကီၢ်ဖိသ့ၣ်တဖၣ်လၢတၢ်တတီတၢ်တတြၢ်အကျဲသ့ၣ်တဖၣ်အံၤတဘျီဃီလီၤ. ဒီးဖဲန့ၣ်စီၤပၤအပဒိၣ်ပပှၢ်တဖၣ်စ့ၢ်ကီးန့ၣ် အၢၣ်လီၤတူၢ်လိာ်ဝဲဒၣ်လၢ စီၤထူဂ့ၤအတၢ်ဃ့ထီၣ်အံၤန့ၣ် မ့ၢ်ဝဲတီဝဲဒီး အဝဲဒၣ်သ့ၣ်တဖၣ်န့ၣ် ပတြၢၤသကိးဝဲဒၣ်လၢ အဝဲအတၢ်ကူၣ်ဘၣ်ကူၣ်သ့အအိၣ်အဃိအံၤန့ၣ်လီၤ. အဃိန့ၣ် စီၤပၤန့ၣ် ဒ်အတၢ်အၢၣ်လီၤအိၣ်ဝဲအသိးန့ၣ် အဝဲဒၣ်ဘၣ်မၤလၢပှဲၤဝဲဒီး ဟ့ၣ်လီၤဝဲဒၣ်တၢ်ကလုၢ်လၢ တၢ်တဘၣ်မၤသံဆူၣ်သံစိၤဒၣ်ပှၤကမျၢၢ်ဒီးထံဖိကီၢ်ဖိသ့ၣ်တဖၣ်လၢ တၢ်တတီတတြၢ်အကျဲဘၣ်အံၤန့ၣ်လီၤ. ဒီးအဝဲဟ့ၣ်လီၤစ့ၢ်ကီးဝဲဒၣ် ထူဂ့ၤလၢခိၣ်ဖးအံၤန့ၣ်လီၤ. ဒီးဖဲန့ၣ်န့ၣ် စီၤထးဝါစ့ၢ်ကီး အဝဲသ့ၣ်ညါလီၤက့ၤ တၢ်ကူၣ်ဘၣ်ကူၣ်သ့န့ၣ် အဘျုးအဖှိၣ် ဒီး အဝဲ အဘျုးအဖှိၣ် ဒီးတကတီၢ်ဃီန့ၣ် အဝဲဒၣ်ဆၢတဲာ်လီၤအသးလၢ ကဃုက့ၤဝဲဒၣ်တၢ်ကူၣ်ဘၣ်ကူၣ်သ့ ဒီးကမၤလိ အဝဲမၤလိမၤဒိးတၢ်ဝံၤဒီး အဝဲဒၣ် ဒီးဒီသကိးခံဂၤန့ၣ် ဟဲက့ၤဝဲဒၣ်ဆူ အဝဲဒၣ်အသဝီလၢတၢ်သူၣ်ခုသးခုအပူၤအံၤန့ၣ်လီၤ. ဒီးပတၢ်တဲဖိန့ၣ် ကတၢၢ်ဝဲဒၣ်ဖဲန့ၣ်လီၤ. လၢပတၢ်တဲဖိအပူၤန့ၣ် တၢ်လၢပမၤလိန့ၢ်အီၤန့ၣ် မၤလၢာ်ဂီၤတၢ်ဆၢကတီၢ်လၢတၢ်ကလီကလီအပူၤတဂ့ၤ, ဒီးပကဘၣ်ပာ်လုၢ်ပာ်ပှ့ၤစ့ၢ်ကီး တၢ်ကူၣ်ဘၣ်ကူၣ်သ့ဒီးတၢ်ဆၢကတီၢ်သ့ၣ်တဖၣ်အံၤန့ၣ်လီၤ. ဒီးပတၢ်တဲမုာ်နၢ်ဖဲလၢတချုးမံၤန့ၣ် ပဒုးဟးထီၣ်ဝဲဒၣ်လၢဖဲလၢမုၢ်ဆၣ်မုၢ်တနံၤ မုၢ်ပျဲၢ်မုၢ်သၢနံၤ ဟါ 7 နၣ်ရံၣ်နီၤ. ဒီးပအဲၣ်ဒိးဒုးသ့ၣ်ညါစ့ၢ်ကီးသုလၢသုမ့ၢ်အိၣ်ဒီးသုတၢ်တဲတၢ်လၢပျၢၤတၢ်တဲမုာ်နၢ်သ့ၣ်တဖၣ်ဒီးသုဆှၢန့ၢ်ပှၤ, ဒီးပတဲလီၤသုသ့စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤမိၢ်ပၢ် သရၣ်သမါ ဒီးပှၤကွၢ်တၢ်ဖိ ပှၤဒိကနၣ်တၢ်ဖိသ့ၣ်တဖၣ်ခဲလၢာ်ခဲဆ့. သုမ့ၢ်ထံၣ်ဝဲဒၣ်လၢ ပတၢ်တဲတၢ်ဝဲဒၣ်တၢ်ဂီၤမူသ့ၣ်တဖၣ်အံၤကဲဘျုးန့ၣ် သုကshareစ့ၢ်ကီးန့ၢ်ပှၤ likeစ့ၢ်ကီးန့ၢ်ပှၤ ဟ့ၣ်ဂံၢ်ဟ့ၣ်ဘါပှၤအါအါန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဂၤဒဲး မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.